ready လံ. ဒီးဂီၤညါအံၤမၤကလဲၣ်န့ၣ် တခီမ့ၢ်လၢတခီမ့ၢ်မဟါန့ၣ်, ပၢ်မ့ၢ်စံးဖိဒုးဟဲမၤဟဲ, ဟဲမၤဟဲ, ဘိးကၠါမီၤမး ဘိးကၠါမီၤလီၤ, သုဂ့ၤဝီခိၣ်မး သုဂ့ၤဝီခိၣ်လီၤ. မၤကလဲၣ်ဒီး နဆိကမိၣ်ဒ်လဲၣ် ကမ့ၢ်, ပကတဲညီလိၤလိၤဒီး ဆိကမိၣ်န့ၣ် နမ့ၢ်တအိၣ်ဒီးမူဒီးဒါနၤ ဆိကမိၣ်နဘၣ်ထွဲကီးလၢ KNDO ဘၣ်ဒီး မၤက့ၤကၢ်လီၤဒီး ပှၤမၤက့ၤဖိလံၤခ့ပှၤဒံးဘျီ နဆိကမိၣ်က့ၤဒံးလီၤ တၢ်ခါအံၤ. ဒီးနၤတဲလဲၤလဲၤဘျီနၤ, ပာ်ဒ့ၣ်ဒီး ဒီးသ့ၣ်ညါဘၣ်တၢ်အိၣ်သး ယၤတဘၣ်လဲၣ်လဲၣ်, ဖိသၣ်ကျါန့ၣ် မ့ၢ်ကွၢ်ဟုၣ်ဒီး အဝဲလဲၤ ပှၤဟဲထီၣ်ဒီးတခးအီၤပယီၤနီတဘျီ တဲလၢစံၣ်ဖးထီလီၤယါလီၤယၤ, တဲဘီကညီတကိးဘီကညီန့ၣ် ခးသးတဂ့ၤပျဲနၤလီၤဒီး ပာ်တၢၢ်လီၤ အံသးဆိကမိၣ် တၢ်သုတ့ၢ်ဃုအီၤတဘၣ်က့ၤဘၣ်တၢ်, အဝဲ NC အခံအပှၤဆူညါတၢ်ဒုးအီၤဂီၢ်, တၢ်အီၣ်ယၤပရံယၤတဘၣ်ဝဲ ဃါကိၢ်ဃီတဘၣ်ယဘၣ်. ယဲ ဆိကမိၣ်ယပှၤကလုာ် အတၢ်ဟူးတၢ်ဂဲၤတခါအံၤဒ် ယတဲနၤ ယပာ်တအၢပသံနီၢ်ဂီၢ်ယနၤ, သးဘံလၢဒံၣ်လီၤလၢယနၢ်ပူၤ, လဲၤဖးထီၣ်လၢယနၢ်ပူၤန့ၣ်ဒီး ယပာ်တအၢနီၢ်ဂီၢ်လီၤယနၤဒီး သးဘံလၢဒံၣ်လီၤလဲၤဖးထီၣ်နာ်က့, အတနၢအုၣ်ဘၣ်လၢယၤဘျီ, မၤက့ၤကလဲၣ်နီၤ တၢ်အံၤ, တၢ်ကွၢ်လံတၢ်ကွၢ်ကဒီးနဆိကမိၣ်ကွၢ်တၢ်အံၤ, ပအိၣ်ဒီးပခိၣ်ပနၢ် ပအိၣ်ဒီး ပတၢ်ကရၢကရိခဲလၢာ်ခဲဆ့လီၤန့ၣ်, အဝဲအံၤနဆိကမိၣ် ပှၤလၢကကျဲၤဃူကျဲၤဖိးက့ၤတၢ်န့ၣ်မ့ၢ် အတဲာ်ဒိးကျဲၤဝဲဘၣ်ခီမ့ၢ် အကျဲၤဝဲတသ့ဘၣ်ခီမ့ၢ်, တၢ်အံၤလိာ်ဆိးက့ဒ်အံၤတခါန့ၣ်မ့ၢ် နဆိကမိၣ် အဂ့ၤန့ၢ်ဒံး တၢ်ဃူတၢ်ဖိးမ့ၢ် အဒ်လီၤဃီလဲၣ် တၢ်ခါအံၤ. တၢ်န့ၣ် တၢ်န့ၣ် ခိၣ်ဆိသး နတဲတခါနတဲတဘၣ်ကဘၣ် နတဲလၢနပၢ်တဘၣ်လၢနပၢ်မ့ၢ် ကဆီၣ်ထွဲတၢ် ပတဲမ့ၢ်အိၣ်လီဖျါထီၣ် လၢတဃာ်ကျါယါန့ၣ် ပိာ်လုၢ်ပိာ်ထါ ယဆိကမိၣ် အသးဝဲတဲတၢ်လၢပိာ်တဃာ်တကိး ပိာ်တဃာ်တၢ်ဆီၣ်သးယၤခီခီလၢ နကမ့ၢ်ခိၣ်နၢ်ဒ်မ့ၢ်အကျဲၤဝဲတကျဲၤဝဲဟီန့ၣ် ယဆိကမိၣ်သးလၢ တပၤဒီးတပၤန့ၣ် ဆိကမိၣ်သးအိၣ်နၤကွၢ်ဟုလိာ်သး ယၤကွၢ်ဟုလိာ်သး, မ့ၢ်နမ့ၢ်လီၤဖျဲးယကဂ့ၤနၤ နမ့ၢ်လီၤဖျဲး ယမ့ၢ်လီၤဖျဲးနဂ့ၤယၤ, ပပှၤကညီန့ၣ်တၢ် ဆိကမိၣ်ဆိကမးလၢကဂဲၤန့ၢ်ထံဂဲၤန့ၢ်ကီၢ်ဟီန့ၣ် ယဆိကမိၣ်သးတအိၣ်ဒၣ်လၢ အိၣ်ဒၣ်လၢပပှၤကညီဖိဒီးတနၢ်ပၢၢ်လိာ်သးဒီးတၢ် တအိၣ်တၢ်မုၢ်လၢ်ဖီတၢၣ်ဒီး တဲဝဲဒီးမၤဝဲ, ဒ်ယမ့ၢ်ကွၢ်ဒီးတၢ် အလီၤနံၤကီၢ်က့ၤ လဲၤထီၣ်ပှၤကညီတၢ်လီၢ်ဒီး အိးထီၣ်ဝဲဒၣ် ဆိမိၣ်ဒ့သးဒဲဒီး အဝဲဟဲ ထံဘူဒဲဒီး တၢ်ကဲန့ၣ်ဟီဒ် ယပကွၢ်ဒီး တဲအဂ့ၢ်တသ့ဘၣ် တဲမ့ၢ်သ့ဂ့ၤ တဲတမုာ်ဘၣ် တဲမ့ၢ်မုာ်နီၢ်ဂ့ၤ တဲတကဲဘၣ်ကန့ၣ်ဟီ ဒီးမ့ၢ်ဒီးန့ၣ်ခါဒ်ဒီး လၢပပှၤကညီဖိကဒဲကဒဲ ကဘၣ်ဒုးလိာ်ယၤလိာ်အ့ၣ်လိာ်ကျးလိာ်အသးတခါအံၤ ဒီးအဲၣ်ဒိး သံကွၢ်အါထီၣ်နၤ လၢနၤတဂၤလီၤ ပတတဲလၢပှၤအါဂၤဘၣ် ပှၤအါဂၤတၢ်ထံၣ်အါမံၤ လၢနၤတဂၤန့ၣ် နတူၢ်ဘၣ်ဒံးလီၤ. ဒီးယဲဒ်ယတူၢ်ဘၣ်ဒ် အမ့ၢ်လီၤမး ဘၣ်မနုၤဃိလဲၣ် တၢ်ပကဲ ပှၤကညီတကိးပှၤကညီ ပမ့ၢ်တသ့ၣ်ညါလီၤသး ပကဲ အဝဲန့ၣ်န့ၣ် ကွၢ်လၢဆိကမိၣ်ဘၣ်ဒီး မၤဝဲန့ၣ် နာ်က့ ပမ့ၢ်ကွၢ်လၢခိၣ်နၢ်နာ်က့န့ၣ် ခိၣ်နၢ်တခီဒီးတခီနာ်က့န့ၣ် အတၢ်နာ်န့ၢ်အသးတအိၣ်ဘၣ်ဒီး တၢ်ထဲသိးတုၤသိးဒီးတၢ်ဟ့ၣ်လိာ်သး တၢ်ခွဲးတၢ်ယာ်န့ၣ် အဝဲန့ၣ်န့ၣ် လိၣ်ဖးဒိၣ်လီၤ. လိၣ်ဖးဒိၣ်အဃိန့ၣ်န့ၣ် ဒ်သိးလၢပတဲ တၢ်ဒ်န့ၣ်အပူၤန့ၣ် တၢ်လၢ ထံလူၤမုၢ်ဂ့ၤ တၢ်မုၢ်တခါတခါန့ၣ် တဘၣ်ဒဲးအစိာ်ဘၣ်. နမ့ၢ်ဒဲးအစိာ်န့ၣ် အကပြါထီၣ်လီၤ. နဘၣ်ဃုလၢအခိၣ်ထံး အခိၣ်သ့ၣ်ခီၣ်ထံးယါန့ၣ်မး. အဃိသတးန့ၣ် ခိၣ်နၢ်ပပှၤကညီတၢ်ဘံၣ်တဘံၣ်တဘုၣ်န့ၣ် အဝဲန့ၣ်တၢ်ခဲကဲက့န့ၣ်န့ၣ် ပတဘၣ်တဲလၢဖိဒံဖိသၣ်သ့ၣ်တဖၣ်တၢ်ကမၣ်ဘၣ်. တၢ်ခဲကဲက့န့ၣ် အအိၣ်ဒၣ်လၢခိၣ်နၢ် ကကိးခိၣ်နၢ်တၢ်ပၢဆှၢရဲၣ်ကျဲၤအဖီလာ်ဒီး အဝဲသ့ၣ်န့ၣ် မ့ၢ်တတဲနာ်က့န့ၣ် မ့ၢ်ကဟ့ၣ်ကူၣ်ဒီးကဟ့ၣ်လီၤတၢ်ကလုၢ်လၢအဖိအလံၤသ့ၣ်တဖၣ်ကလဲၣ်, ဒီးလၢနပၢ်န့ၣ်ကဟ့ၣ်ကူၣ်ဒီးဟ့ၣ်လီၤတၢ်ကလုၢ်လၢအဖိအလံၤသ့ၣ်တဖၣ်န့ၣ်ကလဲၣ်အီၤန့ၣ်ဒီး အဖိအလံၤအီၤဒီးမၤဝဲန့ၣ် ဖိသၣ်ဒ်တသ့ၣ်ညါန့ၣ်ဒီး မ့ၢ် whisky တကိး မ့ၢ်အဝဲလံာ်ဧိၤတကိးအဘျီ အဝဲအီဝဲကဘျီဒီးမၤဝဲ တၢ်ကန့ၣ်ဒီးဖျါထီၣ်ဝဲဒၣ်လၢ တၢ်ကစံၣ်ကစီၣ်လၢ social media ဝဲ အဝဲကဖျါကန့ၣ်ဒီး ခိၣ်နၢ်ဟီဒီး ပာ်အိၣ်ဘှီးသး ပတဲယၤ တၢ်လၢတမျၢ်ယါန့ၣ် မံၤမ့ၢ်အိၣ်လၢတမျၢ်လီၤန့ၣ် အအိၣ်ဒၣ် ကန့ၣ်လဲၣ် ယဆိကမိၣ်တဲတဘၣ်ယွၤတၢ်တခါအံၤ ပှၤကညီဒ် အဂ့ၢ်အကျိၤတခါအံၤ ဖးနးညါ, အဃိသတးန့ၣ် ကမၤလၢထံကီၢ်ပတီၢ်ဒ်ဆိကမိၣ် မ့ၢ်တဘျီညါဒ် ယတတဲလၢၤက့ၤဘၣ်ဒီး ယတဆိကမိၣ်လၢၤက့ၤဘၣ်ဒီး သရူးဒိၣ်သရၣ်ဒိၣ်ဝဲမ့ၢ်တဲက့ၤလၢ သ့ၣ်နီၣ်ဝဲပှၤကလုာ်လၢတၢ်ဃူ လၢသုထံသုကီၢ်အဂီၢ် ကအိၣ်ဒီးတၢ်ဃူတၢ်ဃူတၢ်ဖိးဒီးအဝဲန့ၣ် ပှၤမ့ၢ်ဃ့ဘါထုကဖၣ်ဒီးဃ့ဘါထုကဖၣ်, နဃ့ဘါထုကဖၣ်ထဲလဲၣ်ဃ့ဘါထုကဖၣ်ဂ့ၤန့ၣ်န့ၣ် ပှၤလၢအမၤတၢ်သ့ၣ်တဖၣ်န့ၣ် မ့ၢ်တသ့ၣ်ညါလီၤအသးဘၣ်န့ၣ် အဝဲန့ၣ်န့ၣ် နမၤလၢာ်ဂီၤတၢ်ဆၢကတီၢ်လီၤ. အဝဲန့ၣ်န့ၣ် ဆိကမိၣ်လီၤလၢနီၢ်ကစၢ်တၢ်အိၣ်မူ လီၤတဲာ်လၢတၢ်က့ၤ တၢ်ဖံးအီၣ်မၤအီၣ် အိၣ်သ့အီၣ်သ့လၢဟံၣ်ဖိဃီဖိ နီၢ်ကစၢ် ဆိကမိၣ်သးကဂ့ၤဒိၣ်န့ၢ်ဒံး ပဘၣ်ဟးဘှံးပှၤလၢပှၤကျါဧါ. မ့ၢ်အလီၤတံၢ်မ့ၢ်တၢ်ခါန့ၣ်ဒုး နတဲမ့ၢ်တၢ်ဘါထုကဖၣ်ဒီး ကစၢ်ယွၤနာ်က့ ယသ့ၣ်ညါလၢ အနူၢ်ကိၢ်နၢ်ဂီၤလၢာ်လံ. တၢ်ဂ့ၢ်တၢ်ကျိၤလၢပှၤကညီအတၢ်ဂ့ၢ်တၢ်ကျိၤလၢတၢ်ဘံဘူစၢၤသၢတၢ်အ့ၣ်လိာ်ဆိးက့အီၤဒီး ကစၢ်ယွၤနာ်က့ ဘှါကဲဝဲတသ့လၢၤဘၣ်, ဘှါကဲဝဲတန့ၢ်လၢၤဘၣ်. အဃိန့ၣ် ကဘၣ်ပျဲဝဲဒ်အံၤလီၤ. နာ်က့လၢနတၢ်ကတိၤမုၢ်ကွံာ်န့ၣ် ယတူၢ်လိာ်နတၢ်အသ့ အဝဲလၢလၢပှဲၤပှဲၤအိၣ်တထံၣ် လၢနတဲခိၣ်နၢ် အတၢ်ဂံၢ်စၢ်ဘါစၢ် တၢ်ကျဲၤကျိၤဃူကျဲၤဖိးတခါန့ၣ် မ့ၢ်တၢ်တခါန့ၣ်ဒုး ယသ့ၣ်ညါလီၤတံၢ်လီၤ. ခိၣ်နၢ်ကကိးခိၣ်နၢ်ခဲအံၤန့ၣ် ပတယၢၤမံၤယၢၤသးလၢၤဘၣ်. ခိၣ်နၢ်လၢန့ၣ်တဂၤ ကကိးထံၣ်လိာ်လီၤ ကတၢၣ်ပီၣ်တကိးတၢ်ဂ့ၢ်တၢ်ကျိၤ ဘၣ်မၤဒ်လဲၣ်ဒ်လဲၣ် အဝဲတဂၤန့ၣ်တူၢ်လိာ်ဝဲတသ့ဘၣ်, တအဲၣ်ဒိးလဲၤဘၣ်, မ့ၢ်အလဲၤဝဲတဘူၣ်ဘၣ်ခီဧါ, အတအဲၣ်ဒိးလဲၤဘၣ်ခီဧါ, အဲၣ်ဒိးမၤလီၤဒ်အံၤလီၤဧါ. အဃိန့ၣ် ယတဲနၤ တၢ်ဃူတၢ်ဖိးတၢ်လဲၤထီၣ်လဲၤထီ တအိၣ်နီတဘျီဘၣ်. နာ်က့ပှၤလၢ အမၤဃူမၤဖိးတၢ်ဒ်န့ၣ် ခိၣ်နၢ်မၤဃူမၤဖိးတၢ်မ့ၢ်တသ့ဘၣ်န့ၣ်, ပှၤလၢအမၤဃူမၤဖိးတၢ်သ့အိၣ်တဂၤ, ပှၤလၢအမၤဃူမၤဖိးတၢ်သ့အိၣ်တဂၤန့ၣ် အဝဲဒိးကိးလီၤအသးလၢဒ်လဲၣ်န့ၣ် အမ့ၢ်ပှၤဒ်လဲၣ်န့ၣ် နဲနသ့ၣ်ညါကဘၣ်ပှၤဂၤန့ၣ်. ယတသ့ၣ်ညါဘၣ်ဒီး, ယသ့ၣ်ညါ ဘၣ်တဲပျးနၤန့ၣ်, ဒၣ်ဖိ ABCD ခိၣ်နၢ်ဒိၣ်ထီသ့ၣ်တဖၣ်န့ၣ်ဒီး ကယဲၢ်မုၢ်ကရၢသ့ၣ်တဖၣ်န့ၣ် အခိၣ်အနၢ်ခဲလၢာ်ဒီး မၤဃူမၤဖိးတၢ်ဒီး ဒိးကိးလီၤသးလၢ တၢ်ဃူတၢ်ဖိးအကစၢ်မၤမ့ၢ်တသ့ဘၣ်ဒီး အါလီၤလၢဒၣ်ဖိ ABCD န့ၣ်ဒီး ဒၣ်ဖိ ABCD ဒၣ် အအၢၣ်လီၤသး လၢအပှၤကလုာ်အဂီၢ်ဒၣ် တၢ်ဃူတၢ်ဖိးအကစၢ်ဒီး အတအးလီၤဝဲဘၣ်မနီၤ ပှၤမၤဝဲသ့အိၣ်ဒီး ပှၤဆၢတဲာ်လီၤသးလၢ ယၤယမ့ၢ်တၢ်ဃူတၢ်ဖိးအကစၢ်ဒီး အဟ့ၣ်လီၤဝဲဒ်န့ၣ် ဟ့ၣ်ဝဲတကဲက့ၤဘၣ်. နကမၤကလဲၣ် အဝဲသ့ၣ်အီၤဒီးမၤတဘၣ်ဒီးမၤလဲၤက့ၤလဲၤက့ၤ, ခိၣ်နၢ်တကိးကိးခိၣ်နၢ်ဒီးပျံၤလိာ်အသး, တအဲၣ်ဒိးထံၣ်လိာ်အသး, နၤပာ်ဒိၣ်လီၤသး ယၤပာ်ဒိၣ်လီၤသး နၤလၢနကျဲ ယၤလၢယကျဲ, အဖိအလံၤဃီအ့ၣ်လိာ်အသးရုၢ်ရုၢ်, မၤလီၤတၢ်တပာ်ဒ့ဃီလၢအတၢ်ဘှးနုာ်လၢအထၢၣ်ပူၤ, အပှၤကလုာ် အသုးဖိသံၣ်ဖိဃီဒီး ခီၣ်ထြိဝဲတန့ၢ် ထ့ဝဲတန့ၢ် ကၢၤဝဲတန့ၢ်, တအဲၣ်ဒိးထ့ တအဲၣ်ဒိးကၢၤဝဲ, အန့ၣ်ဃီဒီး တဲအီၤဒုးတဲသးမၤလီၤလၢသး ပှၤကလုာ်အဂီၢ်, ဖိလံၤအ့ၣ်လိာ်သး ဆိးက့လိာ်သးန့ၣ် အကျဲၤဃူကျဲၤဖိးတသ့ ယတဲနၤကရၢန့ၣ် နဒုးအိၣ်ထီၣ်ဃီ ထူမဲာ်ညါဒုးအိၣ်ထီၣ်ဒံး ဒုးထီၣ်အိၣ်ထီၣ်ကရၢန့ၣ် တနံၤတဖု တနံၤတဖုကိးန့ၣ် အမံၤမ့ၢ်လီၤဆီကွ့ၢ်ကွ့ၢ်န့ၣ်, နာ်က့တၢ်တခါန့ၣ် ကရၢလၢလီၤဖးဒ်န့ၣ်သ့ၣ်တဖၣ်န့ၣ် နမၤနာ်က့ဒ်လဲၣ်ဒ်လဲၣ် နအိၣ်နၤအဖုလၢအကစၢ်န့ၣ် ကီၢ်သူလ့ၤတလီၤပှီၢ်ဘၣ်, နတၢ်သဘျ့တန့ၢ်ဘၣ်. အဝဲအံၤန့ၣ် တၢ်လၢအလီၤသးအုးကတၢၢ်တခါန့ၣ် ယတဲနၤ ဆၢမုၢ် နမ့ၢ်တနာ်ယၤနကွၢ်ဟီ, အဝဲခဲအံၤန့ၣ် မ့ၢ်ကရၢမိၢ်ပှၢ်လၢပှၤကိးလၢ KNU န့ၣ်, KNU န့ၣ် ယတဲနၤ အကလီၤဖးခံဖုန့ၣ် အကလီၤဖးနီၢ်ကီၢ်လီၤ. အဆၢတဲာ်အီၤလံဒိၣ်ထီၣ်ဒိၣ်ထီၣ်ခဲကနံၣ် တၢ်သုးခွါန့ၣ် ယတဲနၤ အိၣ်ခံခီဘျီန့ၣ် လွဲၢ်လံ မဲာ်တဟါန့ၣ်, နမ့ၢ်ခါန့ၣ်ဟီၣ်ခိၣ် ဒီဘ့ၣ်ဒဲမ့ၢ်လွဲၢ်နာ်က့န့ၣ် KNU ကအိၣ်ခံက့ခဲကနံၣ် လီၤတံၢ်လံ, နဆိကမိၣ်ဒ်လဲၣ်. နာ်က့တဟါန့ၣ်ဒ်ယဆိကမိၣ်ဒီး မ့ၢ်တဲလၢ အအိၣ်ဒီးအိၣ်သ့ မ့ၢ်တဲလၢတအိၣ်ဘၣ်ဒီး တအိၣ်ဘၣ်သ့ နာ်က့တၢ်ပမ့ၢ်ကွၢ်တၢ်တဘံၣ်တဘုၣ်ခဲနံၣ်န့ၣ် ပမ့ၢ်ကွၢ်က့ၤသုးက့လွံၢ် အဝဲ တဲ ပလၢပူၤကွၢ်န့ၣ် ပနၢ်ဟူ ဘၣ်လၢ ဖိဒိၣ်မုၣ် မတၤလၢအီစထြ့လယါတၢ် ပှၤဟဲလၢဘျံးတဝဲၢ်ပာ်အါက့ၤကီးလၢပှၤ ကူၣ်ဘၣ်ကူၣ်သ့ ပမ့ၢ်တဲယၤမ့ၢ်ကဆါတလၢဧါ. အဃိသတးန့ၣ် ပမ့ၢ်ကွၢ်တၢ်တဘ့ၣ်ဧါန့ၣ် တၢ်တဘံၣ်တဘုၣ် တၢ်ဘံဘူကၠိဃါအိၣ်ဂ့ၤဒီး တမျၢ်အိၣ်ဂ့ၤဒီး လူၤသိအိၣ်ဂ့ၤဒီး နါလ့အိၣ်ဂ့ၤဒီး အဝဲ အိၣ်မျိုးမျိုးမး အဝဲတဟါန့ၣ်န့ၣ် ပမ့ၢ်ကွၢ်သုးက့လွံၢ်ဘျံးတဝဲၢ်န့ၣ် တၢ်လီၢ်ဖးလဲၢ်ကလီ တၢ်လီၢ်ဖးလဲၢ်ဒီးမ့ၢ်သုးက့လၢအလဲၤထီၣ်တၢၢ်လီၤနာ်က့ဒီး ပမ့ၢ်ဘၣ်ကွၢ်က့ၤနီၢ်နီၢ်န့ၣ် အပှၤန့ၣ်ကဘၣ်အိၣ်လၢအကလးလၢအကလီၢ် လၢပမ့ၢ်ကွၢ်ဒီးအိၣ်က့ၤလၢဝဲဝၤမံၤကျါ ဝၤသိကျါ ဝၤဘှ့ကျါဒီး တၢ်ပၢၢ်ဆၢနံၣ် 60 70 မ့ၢ်ပတီၢ်အိၣ်လီၤဖဲဝၤဘှ့ကျါလီၤဟါန့ၣ် တၢ်ကူၣ်ဘၣ်ကူၣ်သ့ဂၤန့ၣ် တအိၣ်ဘၣ်ဒီး ပမ့ၢ်တဲလၢပတၢ်ကူၣ်ဘၣ်ကူၣ်သ့တအိၣ်န့ၣ် ပှၤမ့ၢ်တဲန့ၣ် နဘၣ်တူၢ်လီၤ. ဘၣ်မနုၤအဃိလဲၣ် ပှၤလၢအတၢ်ကူၣ်ဘၣ်ကူၣ်သ့ ပှၤလၢအတၢ်သ့ၣ်ညါ နၢ်ပၢၢ်မ့ၢ်အိၣ်န့ၣ်န့ၣ် အဝဲန့ၣ်တၢ်ပၢၢ်ဆၢတၢ်လဲၤကျဲနံၣ် 60 70 န့ၣ် တကြၢးလၢတၢ်ကဘၣ်မၤသးကဘၣ် တကြၢးလၢတၢ်ကဘၣ်ကဲအီၤသးကဘၣ်. နာ်က့န့ၣ် ပမ့ၢ်ကွၢ်က့ၤကဒီးန့ၣ် ပသးပှၢ်တဲတၢ်လၢနပှ့ၤန့ၣ် အဖးဒ့အသးန့ၣ် အဆါန့ၢ်ဒံးတၢ်ဂၤန့ၣ် အဃိသတးန့ၣ် တၢ်ကရၢကရိတဖုလၢအမ့ၢ်အိၣ်ဒီးတၢ်လီၤမုၢ်လီၤဖး တၢ်သ့ၣ်မုၢ်သ့ၣ်ဖး တၢ်လီၤပြံလီၤပြါန့ၣ် အဝဲန့ၣ်ဘၣ်ဒိဆါဒိၣ်မးလီၤ လၢပကမၤန့ၢ်က့ၤ ပထံပကီၢ်ပတၢ်သဘျ့အဂီၢ်န့ၣ် ပတဲ နၤတဲယၤတဲ နၤဘှီယၤဘှီ နာ်က့န့ၣ်န့ၣ်အိၣ်ဒၣ်လၢ မၤအီၣ်ဆၣ်လီၤ. ကနံၣ်ကထံန့ၣ်ကီၢ်လၢဆိကမိၣ်သးဒ်အဝဲန့ၣ်ဒ် အန့ၣ်တသ့ဘၣ်ဒီး ပကွၢ်လီၤ အဘူးကတၢၢ်ခဲန့ၣ် ပှၤမၤဒီး လဲၤထီၣ်ခးလိာ်သးန့ၣ်ဒီး ပာ်လီၤလၢ အဝဲ video ပူၤ မ့ၢ်လၢ Facebook တနီၤနီၤဒ်ကဆိကမိၣ်လိာ်သး ပှၤညီတနီၤဒ်ကဆိကမိၣ်ဂီၢ်လၢ တၢ်ဝဲဒ်အဂ့ၤအဘၣ်မတၤ အဝဲန့ၣ်နမ့ၢ်ကွၢ်ထံန့ၣ် အလီၤပျံၤဒီး အလီၤပျံၤဒီးအလီၤမဲာ်ဆှးက့ၤ ဒီးအဝဲန့ၣ်သုးက့လွံၢ်ဒီး ပမ့ၢ်ကွၢ်န့ၣ် အဝဲ သုးရ့ၣ် 11 ဘ့ၣ်န့ၣ် မ့ၢ်တၢ်န့ၣ် ပမ့ၢ်တဲလၢအခိၣ်အနၢ်ဟီန့ၣ် ပတဲသ့လီၤ. ဘၣ်မနုၤအဃိလဲၣ် ခိၣ်နၢ်မ့ၢ်ဂ့ၤန့ၣ် အဖိအလံၤတဂ့ၤ, အမိၢ်ပၢ်မ့ၢ်ဂ့ၤန့ၣ် ပဖိပလံၤတအီၣ်ဟုၣ်တၢ်ဘၣ်. အဝဲန့ၣ်ယအဲၣ်ဒိးတဲသးကလီၤ. နာ်က့န့ၣ် တမ့ၢ်လၢယတဲဆူတဲဆါဝဲသ့ၣ်ဘၣ်ဒီး တမ့ၢ်လၢယတဲဆူတဲဆါ ယအဲၣ်ဒိးတဲဆူတဲဆါ တဲသးယပှၤကလုာ်ဘၣ်. နာ်က့န့ၣ်န့ၣ် တၢ်လၢပမၤ တၢ်လၢပမံမီၢ်ဒီးတၢ်လၢပတိာ်ပာ်န့ၣ် ပမ့ၢ်လဲၤန့ၣ် အကဘၣ်တုၤလီၤ. ပတတုၤဘၣ်တသ့ဘၣ်, အကဘၣ်တုၤ. ဘၣ်ဆၣ်က့ တၢ်လၢပမံမီၢ်ဒီးပတိာ်ပာ်န့ၣ် ပမ့ၢ်မံမီၢ် ပမ့ၢ်တိာ်ပာ်ထဲထဲ ပမ့ၢ်တမၤထွဲဘၣ်န့ၣ် အဝဲန့ၣ်န့ၣ် ပတန့ၢ်ဘၣ်ဘၣ်. အဝဲန့ၣ်န့ၣ် ယအဲၣ်ဒိးတဲဒ်န့ၣ်လီၤ. ဒီးပမ့ၢ်ကွၢ်က့ၤလၢခဲ ပပှၤကညီအိၣ်လၢ မုၢ်ထီၣ်ပၤန့ၣ် ဒ်သိးလၢ ပအိၣ်လၢန့ၣ်ပၤန့ၣ် ပမ့ၢ်တဲမ့ၢ်ဒ်သိး ပတနၢ်ဟူအတၢ်ဂ့ၢ်တၢ်ကျိၤလၢကဘံဘူစၢၤသၢစၢၤဃာ် ကဒဲကဒဲပှၤကညီဖိကဒဲကဒဲန့ၣ်အတအိၣ်ဘၣ်. ဒီးပမ့ၢ်ကွၢ်က့ၤလၢ ဟဲကလီၤလၢ အဝဲဟံးမ့ၢ်သုးက့ဃုအမတၤန့ၣ်ဒီး ပမ့ၢ်ကွၢ်က့ၤ KTLA အပှၤသ့မတၤန့ၣ်အိၣ်က့ၤ နာ်က့န့ၣ်တၢ်ဘံၣ်သဘုၣ်သဘုၣ်န့ၣ်မ့ၢ်တအိၣ်ထဲန့ၣ်ဘၣ်. အဝဲလီၤဆီဒ်န့ၣ်တခါဒီး ပမ့ၢ်တဲန့ၣ် ပမ့ၢ်တဲလၢအဘူးကတၢၢ်န့ၣ် ဒီးဖုနၢၤဒါဒီးကဲ ပာ်ကဲလီၤလၢ KTLA အခိၣ်ယါ နဝဲန့ၣ်မ့ၢ်တဲလီၤ မ့ၢ်ဟ့ၣ်လီၤကီဖိလံၤလၢတၢ်အဲၣ်တၢ်ကွံန့ၣ် သုမ့ၢ်လီၤကီန့ၣ် ပကမၤလၢတၢ်အဲၣ်တၢ်ကွံန့ၣ် ဆိသးမ့ၢ်ဟ့ၣ်လီၤဒ်န့ၣ်ဒ်အကဘၣ်န့ၣ် ဒီးမ့ၢ်ဘၣ်ကွၢ်ကဒီးလၢ အဝဲ သုးက့လွံၢ်ခိၣ်နၢ်သ့ၣ်တဖၣ်န့ၣ် ပမ့ၢ်တဲန့ၣ် ပပှၤကညီဖိကဒဲကဒဲလီၤ. ပှၤကညီတကိး ပှၤကညီဒ်ပကွၢ်လိာ်မဲာ် ပတဲသးလၢပှၤကညီကျိာ်ဒီး အဝဲန့ၣ်ဒ်ဆိကမိၣ်သးလၢ မ့ၢ်လဲၤလၢတၢ်အဲၣ်တၢ်ကွံအကျဲဒ်ဆိကမိၣ်သးလၢဒ်သိးဖိ အဝဲဖိဒံဖိသၣ်လၢတၢ်ဖီလာ်သ့ၣ်တဖၣ်မ့ၢ်ဂ့ၤ ဆိကမိၣ်သးတၢ်အကအံၤန့ၣ် အတအိၣ်ဘၣ် ဆိကမိၣ်သး တၢ်ခဲခဲက့န့ၣ် အဝဲန့ၣ်န့ၣ် အဝဲတၢ်ခဲခဲက့န့ၣ် ပတဲလၢအလိၣ်လီၤလၢတၢ်အမိၢ်ပှၢ်လီၤမး, အမိၢ်ပှၢ်လီၤ မ့ၢ်လၢ အဖိအလံၤ ဖိဒံဖိသၣ်သ့ၣ်တဖၣ်န့ၣ် ဒ်ပပာ်ဒံးပာ်မၤဝဲသ့ၣ်သ့ဘၣ် ဒီးပတဲဆူတဲဆါတဲတဲသးဝဲသ့ၣ်သ့ဘၣ်. အတၢ်ခဲက့န့ၣ် ခိၣ်နၢ်တၢ်ပၢဆှၢရဲၣ်ကျဲၤ ညါအဃိသတးန့ၣ်ဒီး တၢ်ကဘၣ်မၤသးဒ်ပအိၣ်လၢမဲာ်လးဝဲန့ၣ် ပှၤကၠိန့ၣ်အိၣ်ဝဲဒၣ်ဒီး leadership အိၣ်ဝဲဒၣ်ဒီး special တၢ်လၢ leadership န့ၣ် ကဲဒၣ်ဒ်သိးခိၣ်နၢ်အတၢ် ကၠိမ့ၢ်ဝဲဒၣ်ကၠိတဖျၢၣ်လၢ အဝဲ မ့ၢ်ဝဲဒၣ်လၢ ဆူမဲာ်ညါကကဲထီၣ်ခိၣ်နၢ် ကကဲထီၣ်ပှၤ တီခိၣ်ရိၣ်မဲတၢ်အဃိသတးန့ၣ် အကၠိန့ၣ်ဘၣ်တၢ်ပာ်လီၤအီၤအိၣ်, ဒီးပှၤလၢအမၤလိမၤဒိးအီၤသ့ၣ်တဖၣ်န့ၣ်ဒီး အဝဲန့ၣ်န့ၣ် မ့ၢ်ဝဲဒၣ်ပပာ်လၢခိၣ်နၢ်သ့ၣ်တဖၣ်လၢဆူမဲာ်ညါ အကဟံးထီၣ်မူဒါကတီခိၣ်ရိၣ်မဲတၢ်အဃိသတးန့ၣ် ပမ့ၢ်ဘၣ်ကွၢ်က့ၤခိၣ်နၢ်သ့ၣ်တဖၣ်ခဲနံၣ်အီၤဒ်မ့ၢ်အက့ၢ်ကၠီအိၣ်ကၢလဲၣ်အီၤဒ် ပတသ့ၣ်ညါအဖိအလံၤဖးဒၣ်ဒီးကီၢ်ပူၤကီၢ်ချၢအ့ၣ်လိာ်သးဘံဘူကယၤပြးအဃိသတးန့ၣ်ဒီး ဂ့ၤတဘိနီၤ ဂ့ၤဆိကမိၣ်သးလၢ တၢ်ခဲကက့န့ၣ် ကွၢ်လၢတၢ်ကမၤသးန့ၣ် ယဲယတဲက့ၤလီၤကလီၤမး မ့ၢ်မ့ၢ် လၢယဲယအဲၣ်ဒိးတဲက့ၤလၢခံကတၢၢ်ဒ်တကဲးလီၤ ဒ်နတဲ ယသံကွၢ်နၤမုၢ်ကၢၢ်လၢ အဝဲ KNU န့ၣ် ကလီၤဖးခံက့လီၤန့ၣ် အလီၤဖးဒၣ်တၢ်လံဧါ နယတဲဘူးမး အမ့ၢ်တဆးဆိက့ၤဝဲအဆၢဒ်အလီၤဖးဒၣ်တၢ်လီၤ အလီၤဖး အဂ့ၢ်ခီၣ်ထံးဟဲကဲထီၣ်သးဒ်လဲၣ်န့ၣ်နီၤ အခဲအံၤန့ၣ် အဝဲန့ၣ် ပှၤကလဲၤတၢ်လၢ federal တဖုန့ၣ် လဲၤနီၢ်ကီၢ်ဘံတက့ၢ်လီၤ ဆိဝဲတသ့လၢၤဘၣ်. ပှၤလၢအမုၢ်လၢ်ဝဲလၢ independent တဖုန့ၣ်ဒီး independent လီၤ. ခံဖုလံဧါန့ၣ် KNU လီၤဖးခံဖုလံဧါ အတလီၤဖးဒံးဧါန့ၣ် အလီၤဖးလံ. အဃိန့ၣ် အဲၣ်ဒိးတဲပှဲၤလီၤတဂီၤအံၤနီၤ ပမ့ၢ်တဲအါဒီးအါမကၢလီၤနီၤ တၢ်အံၤအါန့ၢ်ဆံးအီၤတလၢာ်ဘၣ်. တၢ်ဘျုးနီၤ ဖုဆီမံၤ တၢ်ဘျုးလီၤဆိၣ်ချ့